အိၣ်ဆူၣ်အိၣ်ချ့ကိးဂၤဒဲးနီၤ, သုးမုၢ်သကိးမိၢ်ပၢ်သရၣ်သမါတၢ်လီၢ်ကိးပူၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk channel တနံၤညါအံၤလၢအမ့ၢ်ဝဲဒၣ်လါမၤရှး 12 သီ 2024 ဟါလီၤခီ, ပကတဲန့ၢ်လိာ်သး ဘၣ်ဃးလၢကီၢ်ပယီၤတၢ်ကစီၣ်တၢ်ပိာ်ထွဲ တၢ်ဒုးတၢ်ယၤထံရူၢ်ကီၢ်သဲးအဂ့ၢ်န့ၣ်လီၤ. ခဲအံၤန့ၣ် ပှၤအါဂၤစ့ၢ်ဝင်စားဝဲဒၣ်အါမး ဒီးယၤစ့ၢ်ကီးယစ့ၢ်ဝင်စားဝဲဒၣ် ဘၣ်မနုၤဃိလဲၣ် တၢ်အိၣ်သးလၢမုၢ်မဆါတနံၤညါကီၢ်ပယီၤန့ၣ် တဒ်သိးလၢညါဘၣ်နီၤ, ဒ်သိးလၢညါဘၣ်, အဝဲမ့ၢ် online ဝံထီၣ်ခိၣ်တပီၢ်န့ၢ်အါလၢၤဘၣ်, ဒီးမ့ၢ်ဝဲဒၣ်တၢ်ခွဲးတၢ်ယာ်တၢ်ဆၢကတီၢ်အဂ့ၤ လၢပဝဲဒၣ်ပှၤကညီဖိကီၢ်သူလ့ၤဖိမ့ၢ်ဂ့ၤဒီး ကလုာ်ဒူၣ်လၢအဂၤသ့ၣ်တဖၣ်လၢဂဲၤလိာ်ဝဲဒၣ်လၢနီၢ်ကစၢ်တၢ်ပၢလီၤသး ဒီးဘၣ်ဃးလၢ federal democracy အကျဲသ့ၣ်တဖၣ်န့ၣ်မ့ၢ်နီၤ. ဒီး original တၢ်ကစီၣ်အလံာ်လၢယမၤန့ၢ်အီၤတနီၤန့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ပကဒုးနဲၣ်လိာ်သးတစဲးတမှဲၤဒီးတၢ်ဂီၤတၢ်ဘၣ်ထွဲဖဲမဟါကအု, ဒီးအဆၢကတီၢ်န့ၣ် ပကကွၢ်ဝဲဒၣ်ဟီၣ်ခိၣ်အီၤတဘ့ၣ်နီၤ, ပကကွၢ်ဝဲဒၣ်ဟီၣ်ခိၣ်အီၤတဘ့ၣ်လၢအဘၣ်ဃးဝဲဒၣ်ဒီးမဟါကအု တၢ်လီၢ်ပလူနီၤ, ပလူ တၢ်လီၢ်လၢအဝဲဒၣ် မီၤစိရိၤသုးကလၢၤတၢ်လီၢ် လၢအမ့ၢ်ဝဲဒၣ် KNLA ဒီး PDF ထီၣ်မၤန့ၢ်ဝဲဒၣ်တၢ်လီၢ်န့ၣ်နီၤ, အဝဲဒၣ် မၤအသးလၢကီၢ်ရ့ၣ်မၠၣ်ဝတံၤ ဒီးကီၢ်ဆၢလၢကၠၢ်ဝးတး ဒ်သိးလၢ တးလၢမဲဆီးန့ၣ်မ့ၢ်နီၤ, မဲဆီး တးကီၢ်ရ့ၣ်လၢမဲဆီးတခီပၤန့ၣ် ဘူးလိာ်သး, ဒီးတယံၤပသ့ဘၣ် မ့ၢ်ကွၢ်န့ၣ် ပီၣ်ကၠီၤစူၤယံၤဝဲဒၣ်ထဲ အဝဲဒၣ်သဝီလၢကိးဝဲဒၣ် သဝီမဲၣ်ကိက့န့ၣ် ထဲအကံလိ 20 ဧိၤလီၤမ့ၢ်နီၤ, ဒီးပကွၢ်ဝဲဒၣ်တၢ်ဂီၤဖဲတဘ့ၣ် ညီနုၢ်န့ၣ် ယမ့ၢ်တဲတၢ်န့ၣ် ယအဲၣ်ဒိးပျးဝဲဒၣ် အဝဲတၢ်ဂီၤမ့ၢ်ဟီၣ်ခိၣ်ဂီၤမ့ၢ်ဒ်သိးလၢပှၤကွၢ်ဝဲဒၣ်ဒီး ပတယာ်ဝဲကဘၣ်မ့ၢ်နီၤ, ဒီးနီၢ်ကီၢ်ဒုးတၢ်လီၢ်သ့ၣ်တဖၣ်ဒီး ယလဲၤတတုၤဘၣ် ဘၣ်ဆၣ်န့ၣ် ယကနၣ်တၢ်ကစီၣ်ဒီး ယမၤဝဲဒၣ် research အဖီခိၣ်န့ၣ်နီၤ, မ့ၢ်ကွၢ်က့ၤဒီး အဝဲတၢ်ဒုးကဲထီၣ်သးဖဲမဟါကအု 11 သီ 11 သီလၢအဝဲသ့ၣ်အိၣ် ဖဲအဝဲဒၣ် KNLA ဒီးအဝဲ PDF အဂၤ, ပတၢ်ကစီၣ်ပာ်ဖျါဝဲဒၣ် PDF အဂၤ 400 ညါနီၤ, အဂၤ 400 ညါတမ့ၢ်တဂၤခံဂၤဘၣ်နီၤ, အဝဲဒၣ်အဝဲသ့ၣ်လဲၤထီၣ်သဖှူဝဲဒၣ်သုးကလၢၤတၢ်လီၢ်တဖျၢၣ်အံၤ လၢအမ့ၢ်ဝဲဒၣ်ပလူန့ၣ် တၢ်တတီၤအံၤမ့ၢ်နီၤ, ဝဲ ပလူန့ၣ် တၢ် မြန်မာ မ့ၢ်နီၤ, တၢ်တဘ့ၣ်အကဲကီၢ်ပယီၤ, ကီၢ်ပယီၤတခီကလ့ပာ် အဝဲကီၢ်ကၠီၣ်တဲၣ်မ့ၢ်နီၤ, ကီၢ်ကၠီၣ်တဲၣ်လ့ခီပာ်အီၤဒီးအဆၢအီၤဒီးအိၣ်ဝဲဒၣ် ဒြီဝဲဒၣ်ဆၢဖဲန့ၣ် မ့ၢ်အကဲမတၤဒုကျိလဲၣ် သူမှဲကျိအမတၤကျိအဆၢဖဲနီၤ, ဒီးအဝဲဒၣ်မ့ၢ်နီၤအံၤ ဘၣ်မဲၣ်ကိက့နီၤ လၢအမ့ၢ်ဝဲဒၣ် သဝီတဖျၢၣ်အမံၤလၢမဲၣ်ကိက့အီၤဒီးအိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤ ဒီးအိၣ်ဝဲဒၣ်ဖဲတၢ်လီၢ်ဖဲသဝီတဖျၢၣ်နီၤနီၤ ဆၢဒီးကီၢ်ဆၢဖဲဖဲအံၤ ဒီးခီကလ့ပာ်ဒီးကီၢ်ပယီၤဒီးခီကလ့ပာ်ဒီး ပလူတၢ်လီၢ်ဖဲဖဲဒီး အဝဲဒၣ်မီၤစိရိၤသုးကလၢၤအိၣ်တၢ်လီၢ်ဖဲဖဲအံၤမ့ၢ်နီၤ, ဖဲအံၤအဃိန့ၣ်ဒီး အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢဖဲအံၤ သဝီတဖျၢၣ်လၢအဘူးကတၢၢ်ဝဲဒၣ်ဒီးပလူသဝီကွၢ်လီၤအမဲာ်ယၢ်ဃီယၢ်ဃီထံဝၣ်ဃီယၢ်ဃီယၢ်ဃီကဲအံၤန့ၣ် တယံာ်ဘၣ်နီၤ ထဲကံလိ 20 ဧိၤလီၤ ဒီးတၢ်ခးလိာ်သးဒီး တၢ်ခးလိာ်သးဒီး တၢ်မ့ၢ်ခးလိာ်သးဒီးကျိသီၣ်ဝါသီၣ်နသ့ၣ်ညါလီၤမ့ၢ်ယါန့ၣ် ကထူၣ်ဒီးသဝီသဖိမၤသ့ၣ်ဒီးဘၣ်ပျံၤတၢ်လီၤမ့ၢ်ယါ, ဘၣ်ပျံၤတၢ်လီၤဒီးတကးဒံးဘၣ်ဒီး အဝဲသ့ၣ် လၢမုၢ်နၤခီကဒီးဘျီဒုဒီး ဖါတံၢ်မ့ၢ်အီၤလဲၤပျဲလီၤဒီး အကဘီတၢၢ်အကဘီယူၤအမ့ၢ် အ helicopter ဟဲခးတၢ်ဟဲဆှၣ်တၢ်ကဒီးလၢမုၢ်နၤခီဟဲခး ဆၢက့ၤတၢ်လၢမုၢ်နၤခီ ပှၤထီၣ်တၢ်လီၢ်လၢဂီၤခီမ့ၢ်နီၤ, အဃိန့ၣ်ဒီးတၢ်လီၢ်လၢအမၤအသးန့ၣ်ဝဲဒၣ်ဖဲလၢကီၢ်ပယီၤပလူန့ၣ် နကကွၢ်ဝဲဒၣ်ဖဲဟီၣ်ခိၣ်ဂီၤန့ၣ်, နမ့ၢ်က့ၤကွၢ်ဟီၣ်ခိၣ်ဂီၤန့ၣ် ဖဲဖဲအံၤနီၤ အဝဲဒၣ် ပလူအိၣ်ဝဲဒၣ်ဖဲအံၤ ဒီးအဝဲဒၣ်ကီၢ်ဆၢကွၢ်လီၤမ့ၢ်ဝဲဒၣ်ဒီး သဝီတဖျၢၣ်လၢကိးဝဲဒၣ်လၢ ဘၣ်မဲၣ်ကိက့န့ၣ်လၢအမ့ၢ်ဝဲဒၣ် ကီၢ်ကၠီၣ်တဲၣ်အသဝီတဖျၢၣ်အံၤ ဘူးဘူးလိာ်သးထဲကံလိ 20 ဧိၤန့ၣ်လီၤ. တၢ်တဘ့ၣ်ယူၤကီၢ်မ့ၢ်နီၤ, အဝဲန့ၣ် ပကဒုးနဲၣ်က့ၤသးလၢ တၢ်ဂီၤမူဘၣ်ထွဲဘၣ်ဃးတစဲးတမှဲၤလၢအဝဲ ယမ့ၢ်တဲထီၣ်တၢ်ဒီး ယမၤတၢ်ကတၢၢ်တၢ်မူ ယဘၣ်ချံးဝ့ၢ်ချံးဝီၤ, အဝဲအံၤနီၤ, အဃိဒီးဖဲမဟါတနံၤန့ၣ် တဲဝဲဒၣ်ဒ်န့ၣ်နီၤ, အနီၢ်ကီၢ်ဒ်န့ၣ် ပှၤတဲဝဲဃဲးဃဲးလံတၢ်ကစီၣ်တခါအံၤ ယဲဒၣ်အိၣ်ဒီး ယဟဲတဲလၢပှၤလီၢ်ခံ ယတဲထွဲက့ၤဒၣ်အခံတၢ်လီၤမ့ၢ်နီၤ, ယအဲၣ်ဒိးဟဲတဲထွဲက့ၤဒၣ်အခံတၢ်လီၤ ဒ်သိးလၢပှၤအါဂၤသ့ၣ်ညါတ့ၢ်လံဝဲအသိးလံနီၤ, မၤန့ၢ်ဝဲတၢ်ကစီၣ်လၢလၢပှဲၤပှဲၤလံအသိးလံနီၤ, ဘၣ်လဲၣ်န့ၣ် အဝဲဒၣ် ယကွၢ်သုးခိၣ်အဲၣ်စ့ဝါဖျါအံၤနီၤ, ယဆိသးပှၤဘူၣ်ကၠံတကပၤန့ၣ် ဘၣ်မ့ၢ်အီၤလီၤနီၤ, ကမၤတကးဆ့ကၤဘၣ်လၢနဟးအိၣ်ဝဲလၢန့ၣ်, အဝဲန့ၣ်တၢ်ဂီၤမူတခါဒီး တမ့ၢ်ဝဲဒၣ်လၢယလဲၤဟံးန့ၢ်ဝဲဒၣ်လၢပှၤ share ဝဲဒၣ်လၢ social media မ့ၢ်ဘၣ်, ယဟံးန့ၢ်ဝဲဒၣ်လၢ ကၠီၣ်တဲၣ် Thai PBS နီၤ, တၢ်ကစီၣ်သန့လီၤတံၢ်လီၤဆဲး အဝဲသ့ၣ်ဒုးန့ၢ်ဝဲဒၣ် ယဟံးက့ၤဝဲဒၣ်တၢ်ဂီၤဖဲန့ၣ်မ့ၢ်နီၤ, ဒီးအဖီခိၣ်န့ၣ်ဒီး အဝဲပကတဲလဲၣ် ဖဲဂီၤခီနီၤ, ဖဲဂီၤခီလဲၤထီၣ်ဝဲဒၣ်, ဒီးတၢ်လၢပလူသုးကလၢၤအိၣ်တၢ်လီၢ်တတီၤန့ၣ်နီၤ, အိၣ်ဆ့ၣ်နီၤအသးဖဲန့ၣ်န့ၣ် အနံၣ် 30 ဘျဲၣ်ညါ, အနံၣ် 30 ဘျဲၣ်လံနီၤ, အနံၣ် 30 ဘျဲၣ်လၢအပူၤကွံာ်ဒီး အကဲဝဲဒၣ်ကီၢ်သူလ့ၤတၢ်လီၢ်, မ့ၢ်တဲအကဲဝဲဒၣ် KNU အတၢ်လီၢ်, အတၢ်လီၢ်လီၤ. ဒီးလၢလီၢ်ခံမးဒီး အဝဲသ့ၣ်ပယီၤလဲၤထီၣ်န့ၢ်ဝဲနီၤ, မီၤစိရိၤ လဲၤထီၣ်န့ၢ်ဝဲဒၣ်ဒီး လဲၤထီၣ်န့ၢ်ဝဲဒၣ်ဆ့ၣ်နီၤဝဲဒၣ်ဖဲန့ၣ် အနံၣ် 30 ဘျဲၣ်, ဝံၤမးဒီးခဲကဲဝဲဒၣ်လၢကီၢ်သူလ့ၤက့ၤထီၣ်ကဒါက့ၤဝဲဒၣ် လၢအဝဲဒၣ်ပသ့ၣ်ညါဝဲဒၣ် KNLA လၢတၢ်ကစီၣ်ပာ်ဖျါန့ၣ် ပသ့ၣ်ညါဘၣ်လၢ KNLA ဒီး PDF ပာ်ဖှိၣ်လိာ်သးမ့ၢ်နီၤ, ဒီးလဲၤထီၣ်ဖျိးဝဲဒၣ်လၢစှၤမံးနံးအတီၢ်ပူၤန့ၣ်လီၤ. တလိၣ်ထီၣ်ဝဲလၢအနၣ်ရံၣ်ယံာ်ယံာ်ထၢထၢဘၣ်နီၤ, တၢ်န့ၣ်ဒီး ပှၤလၢအထီၣ် ပှၤလၢအကထီၣ်တၢ်ဒုးဒီးပသ့ၣ်ညါလီၤနီၤ, ဘၣ်မ့ၢ်ဖျဲးတၢ်ဒုးကနၤ, မၤကွၢ်ဝဲဒၣ်လီၤတံၢ်လီၤဆဲး ဖျဲးဝဲဒၣ်လီၤတံၢ်လီၤဆဲး ကတီၤဃာ်သးလီၤတံၢ်လီၤဆဲး ထီၣ်တထံၣ်, ဒီးအဝဲဒၣ်ထီၣ်ဝဲဒၣ်လၢအမံးနံးအတီၢ်ပူၤဒီးလၢန့ၣ်ဒူၣ်န့ၣ် တလိၣ်ဘၣ်ခးနးနးပသ့ဘၣ် မ့ၢ်တနီၤနီၤစံၣ်တမှံစံၣ်ကၠီၤကျီၤတနီၤဟဲစံၣ်ဃီၤဃီၤဝဲဒၣ်လၢစ့ခီဆၢအိၣ်စ့ၢ်ကီး တဲဝဲဒၣ်မ့ၢ်နီၤ. အဃိဒီး မ့ၢ်တၢ်ဘၣ်ဒိဒီးတၢ်သံတၢ်ပှၢ်ဒီးအိၣ်ဖးအါညါ တဲဝဲဒၣ်အိၣ်ဖးအါညါနီၤ. ဒီးထီၣ်ဝဲဒၣ်ဒီးမၤန့ၢ်ဝဲဒၣ်တၢ်လီၢ်တခါန့ၣ် ဒီးမ့ၢ်ကွၢ်အီၤဒုဒီး တဘျီခါဒီးမ့ၢ်ဝဲဒၣ်ပှၤကညီအတၢ် ကီၢ်သူလ့ၤအတၢ် ကီၢ်သူလ့ၤဖိအတၢ်အဃိန့ၣ်ဒီး ထီၣ်န့ၢ်က့ၤဒီး မ့ၢ်ဝဲဒၣ်တၢ်သးခု တၢ်သးခုဖးဒိၣ်တခါညါလၢနံၣ် 30 တီၢ်ပူၤန့ၣ်နီၤ တၢ်လီၢ်လၢမီၤစိရိၤအသုးသ့ၣ်တဖၣ်သ့ၣ် ဆီသုးကလၢၤဆီလီၤသးအလီၢ်န့ၣ် ကီၢ်ဆၢဖဲလဲၣ်တကီၢ်ဆၢန့ၣ် တၢ်လဲၤတၢ်က့ၤသ့ၣ်တဖၣ်န့ၣ် တံာ်တာ်ဒိၣ်မး. ဘၣ်မနုၤဃိလဲၣ် ယအိၣ်ဝဲလၢကီၢ်ဆၢယသ့ၣ်ညါယံၤ ဒီးအဝဲတံာ်တာ်ဒိၣ်မးအဃိသတးဒီး နမ့ၢ်မၤန့ၢ်ဖဲဖျၢၣ်ဒီး ကျဲဟိထီၣ်ကပူၤဟိထီၣ်ဖးဒိၣ်ညါ မ့ၢ်တဲန့ၣ်မ့ၢ်နီၤ. ဒီးအဃိသတးန့ၣ်ဒီး ထီၣ်ဝဲဖဲဂီၤခီ ဒီးထီၣ်ဝဲဂီၤခီဒီး နသ့ၣ်ညါလီၤ မ့မ့ၢ်လၢပယီၤဒီးမၤတၢ်တနၢၤဘၣ်ဒီး အဝဲဟဲခး ဟဲခးကၣ်က့ၤတၢ်လၢမုၢ်နၤခီတကူး လၢအဟဲဆှၢလီၤဝဲဒၣ်ကဘီယူၤသ့ၣ်မတၤသ့ၣ်မ့ၢ်နီၤ ဟဲခး အဃိဒီးထံဖိကီၢ်ဖိအိၣ်ဝဲဒၣ်ဖဲန့ၣ် ကီၢ်ဆၢမ့ၢ်ဂ့ၤဒီးလၢ ယိၤကီၢ်ခီပၤနာ်က့ဒီး ဘၣ်ပျံၤဘၣ်ဖုးဒၣ်ကဲလီၤ. အဃိန့ၣ်ဒီး လီၤဆီဒၣ်တၢ်တၢ်ဒုးလၢအမၤသးထီဘိလီၤ မ့ၢ်တဲန့ၣ်မ့ၢ်နီၤ ကီၢ်ဆၢလၢအဘူးဝဲဒၣ်ဒီးမၠၣ်ဝတံၤကၠါဝတးဖဲန့ၣ်န့ၣ် တပယူာ်ဃီတတီၤတတီၤတတီၤဖီခိၣ်န့ၣ်နီၤ အဝဲပကတဲလဲၣ် အဝဲကီၢ်ကၠီၣ်တဲၣ်နီၤ ကီၢ်ကၠီၣ်တဲၣ် သုးကီၢ်ဆၢဧါ မ့ၢ်သုးပလံၤဧါ ခါခါမ့ၢ်နီၤ ဟ့ၣ်လီၤဝဲဒၣ်တၢ်ကလုၢ်ခိၣ်နၢ်သ့ၣ်လၢကဘၣ်ဆှၢအါထီၣ်ဝဲဒၣ်အသုးလဲၤဆှၢဝဲဒၣ်ဆူထံဆၢကီၢ်ဆၢ လၢကဟံးစၢၤဝဲဒၣ်တၢ်ဘံၣ်တၢ်ဘၢလၢထံဖိကီၢ်ဖိမ့ၢ်ဂ့ၤ ဒီးလၢဒ်သိးကဒီသဒၢဝဲဒၣ် တၢ်ဒ်သိးလၢညီနုၢ်န့ၣ် ပယီၤဒုး အဝဲသ့ၣ်မ့ၢ် မီၤစိရိၤသ့ၣ်တဖၣ်ညီနုၢ်အဝဲမ့ၢ်ဟဲတၢၤလီၤကဘီယူၤဧါ မ့ၢ်ဟဲတၢၤလီၤကဘီယူၤလဲၣ် sorry ဟဲခးတၢ်လၢကဘီယူၤဧါ မနုၤမတၤခးဒီး အဝဲတပာ်ကဲပှၤထံဆၢကီၢ်ဆၢဘၣ် တဘၣ်တဘျီဘျီကျိချံဖျိဃီလၢယိၤကီၢ်အိၣ်လၢအပူၤကွံာ်ပသ့ၣ်ညါတ့ၢ်အသိးန့ၣ်မ့ၢ်နီၤ ပနၢ်ဟူဘၣ်အသိးန့ၣ်ဒီး အဝဲဒၣ်မၤဝဲဒၣ်ဒ်န့ၣ်အဖီခိၣ်ဒီး တဘျီညါနာ်က့န့ၣ် ကၠီၣ်တဲၣ်န့ၣ် ယဘၣ်မၤမူနီၤ တၢ်လၢန့ၣ် နထံဖိကီၢ်ဖိနဘၣ်ဃုကယၤ နဘၣ်ပျံၤတၢ်က့မ့ၢ်ယၤ နအိၣ်လၢထံဆၢကီၢ်ဆၢလၢန့ၣ် အဝဲဒၣ်ပှၤခးလီၤပှၤသးတဘျီဃီကျိချံဟဲဖျိပျုၤဘၣ်ပျုၤ အဃိန့ၣ် ကၠီၣ်တဲၣ်နာ်က့န့ၣ် ဆှၢလီၤအါထီၣ်ဝဲဒၣ်သုးကီၢ်ဆၢမနုၤမတၤ တၢ်လီၢ်လၢကဲထီၣ်သးလၢတၢ်ဒုးတၢ်ယၤကီၢ်ဆၢသ့ၣ်တဖၣ်န့ၣ် မၤအါထီၣ်ဝဲဒၣ်ဒ်သိးလၢ ကဟံးဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ ဒီးကဒီသဒၢသးအဂီၢ်န့ၣ်လီၤ အန့ၣ်တခါနီၤ ဒီးဖဲဖဲန့ၣ်ဒီးအဝဲပကတဲဒ်လဲၣ် ခီဖျိသးလၢ တၢ်လီၢ်တခါအံၤန့ၣ် မ့ၢ်ဝဲဒၣ်တၢ်လီၢ်လၢမီၤစိရိၤဆ့ၣ်နီၤဝဲဒၣ်န့ၣ်အနံၣ် 30 ဘျဲၣ်န့ၣ် ဒုးသ့ၣ်နီၣ်ထီၣ်က့ၤယၤလၢအဝဲ လၢအပူၤကွံာ်ဖဲလဲၣ်တနံၣ်လဲၣ် ပှၤထီၣ်ဝဲဒၣ်အသီလဲၤထၣ်ကွၢ်ဃီၤန့ၣ် ယတိၢ်နီၣ်တဘၣ်လဲၣ် မ့ၢ်မဟိကအုယၤဘၣ်ယၤ မ့ၢ်ဘၣ်လၢတဟိနံၣ်ဟါ ယတိၢ်နီၣ်တဘၣ်လၢၤဘၣ်န့ၣ် သုတယာ်ကဘၣ်လီၤနီၤ အဝဲ တၢ်လီၢ်ခါန့ၣ် ပကိးဝဲဒၣ်လၢ မ့ၢ်ရၤထၣ်မ့ၢ်နီၤ မ့ၢ်ရၤထၣ်တၢ်ပိာ်မူခိၣ်ဒီးခဲကဲပှၤဆီလီၤဝဲဒၣ်ကီၢ်သူလ့ၤ ပှၤကိးလီၤဒၣ်ကီၢ်သူလ့ၤဒီးပှၤတဂၤလၢ်လၢ်လၢအမ့ၢ်လဲၤဟးဖဲန့ၣ်ဒီး အဝဲသ့ၣ်ဒိတၢ်ဂီၤမ့ၢ်နီၤ သုကထံၣ်ဘၣ်လၢအဒိတၢ်ဂီၤကီၢ်သူလ့ၤန့ၣ် အဝဲ ကီၢ်သူလ့ၤတတီၤန့ၣ်မ့ၢ်နီၤ ဖဲမ့ၢ်ရၤထၣ်သီလဲၤထၣ်ကွၢ်ဃီၤတီၤန့ၣ် လီၤဂာ်ဘၣ်ယၤ တၢ်လီၢ်တတီၤနာ်က့ မီၤစိရိၤသုးကလၢၤဆ့ၣ်နီၤ ကအိၣ်ညါနံၣ် 30 ဘျဲၣ်ညါ လီၤဂာ်ဘၣ်ယၤမ့ၢ်နီၤ ဘၣ်မနုၤဃိလဲၣ် ဘၣ်မနုၤဃိလဲၣ် ဖဲလၢယနီၢ်ဆံးဒံးခါ ယတီၤတၢ်တဘၣ်အါဘၣ် ယကအိၣ်ဝဲဒၣ်ဖဲ 4 နံၣ်ဖဲဖဲန့ၣ်လီၤ 4 နံၣ်ဒိၣ်ကတၢၢ်လီၤ တိၢ်နီၣ်တၢ်ဘၣ်တစဲးတစဲးတဘၣ်အါအါဘၣ်န့ၣ် ယလ့လိာ်ဘၣ်ဒံးဖဲန့ၣ်ခါဒီး အဝဲဒၣ်တၢ်လီၢ်တဂၤဒီးပှၤကညီအိၣ်လီၤ ပှၤကညီ ပှၤသဝီဖိလၢအဆါအီၤ ဒီးတၢ်လီၢ်သ့ၣ်တဖၣ်န့ၣ်န့ၣ် တၢ်ဒုးမးတအိၣ်ဘၣ်တၢ်ဆူးတၢ်ဆါဘၣ် မီၤစိရိၤတလဲၤဆ့ၣ်နီၤဘၣ် ဖဲန့ၣ်ဆၢကတီၢ်န့ၣ်မ့ၢ်နီၤ ဒီးကသ့ၣ်ကဆီသ့ၣ်လ့လိာ် ပှၤလ့လိာ်ဝဲဒၣ်ဆူလဲၤဃီၤဆူဖးပူၣ် ပှၤလ့လိာ်လၢခီၣ်ကျဲလၢဒီးကဆီသ့ၣ်မနုၤသ့ၣ် လဲၤဆူအဝဲဒၣ် border တိညိဖီတၢ်လဲၤဃီၤဆူဖးမုၢ်ဖးပူၣ် လဲၤဃီၤဆူဝ့ၢ်ပူၤန့ၣ် ပှၤလ့လိာ်လၢကစၢၢ်ကျဲန့ၣ် ကျဲတဘိန့ၣ် မ့ၢ်နီၤ လၢညါပှၤမၤသ့ၣ်မၤဝၣ်ဆၢကတီၢ်န့ၣ် အဝဲဖဲန့ၣ်ခါန့ၣ်န့ၣ် တၢ်ဘၣ်မနုၤဃိလဲၣ် ဖဲန့ၣ်ဆၢကတီၢ်န့ၣ် ယမ့ၢ်အိၣ်ဝဲဒၣ်4 နံၣ် 5 နံၣ်န့ၣ် တၢ်ဘၣ်မနုၤဃိလဲၣ် ပှၤမ့ၢ်ဟံးဝဲဒၣ်ဖဲ ယတိၢ်နီၣ်တဘၣ်လၢၤ အဝဲဒၣ်ပှၤလဲၤထီၣ်န့ၣ် မဟိမ့ၢ်တဟိလဲၣ် something လီၤနီၤ တယံာ်ဘၣ်ယၤဒ်ဒိၣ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 ်ဒံးဘၣ် အဖီခိၣ်န့ၣ်ဒီး တၢ်ယၤသ့ၣ်ခဲကဲ ယအိၣ် 30 ဘျဲၣ် ယဆိကမိၣ်သးတၢ်လီၢ်တခါန့ၣ် 30 ဘျဲၣ်ယံၤ မီၤစိရိၤဆ့ၣ်နီၤဝဲဒၣ် 30 ဘျဲၣ်ဒီးခဲကဲ ဒီးလၢအဝဲဒၣ်မဲာ်ရထၣ်သီလထၣ်ကွၢ်ဃီၤဒီးန့ၣ် 30 ဘျဲၣ်ဒီး လၢခံလီၤဒီး အဝဲဒၣ်ပှၤကညီက့ၤထီၣ်န့ၢ်က့ၤဝဲဒၣ်န့ၣ် မ့ၢ်တၢ်သးခု အဃိဒီးမီၤစိရိၤဆ့ၣ်နီၤဝဲဒၣ်လၢ ဟးလူၢ်န့ၢ်ပှၤ တၢ်လီၢ်တၢ်ကျဲလၢအဝဲဒၣ်ကီၢ်သူလ့ၤအပူၤ တတီၤတတီၤစ့ၢ်ကီးစ့ၢ်ရဲၣ်လီၤသးန့ၣ် အတီၤတစှၤဘၣ်န့ၣ်ဒီး ခဲခဲဒီးပှၤကညီသ့ၣ်တဖၣ်န့ၣ် ထီၣ်ဟံးက့ၤဝဲဒၣ်န့ၣ်ဒီဒူၣ်လံ အိၣ်ကလၢလၢအစှၤလီၤ. အဃိန့ၣ်ဒီး လၢအထီၣ်န့ၢ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် မ့ၢ်ဘၣ်ကွၢ်က့ၤဒီးထိၣ်သတြီၤလၢမီၤစိရိၤဆ့ၣ်နီၤဆၢကတီၢ်န့ၣ်န့ၣ် နထီၣ်လီၤသ့ၣ်ဒီးချံဒီးထိသ့ၣ်န့ၣ် ဘၣ်ပျံၤဘၣ်ဖုးတၢ်လီၤ. ဒီးပှၤ တၢ်တရၢန့ၣ် ဆ့ၣ်နီၤခိးတၢ်ဃ့တၢ်နီၤ အဝဲနမ့ၢ်လ့လိာ်ချံသ့ၣ်တီတၢ် မ့ၢ်လ့လိာ်န့ၣ် ဘၣ်ဃ့အီၣ်တၢ် နမ့ၢ်ဟ့ၣ်ဝဲခးကျံမ့ၢ် ခးဝဲဒၣ်ချံအဃိန့ၣ်ဒီး နဘၣ်ပျံၤဘၣ်ဖုးတၢ် ဒီးမ့ၢ်ဘၣ်တဲခဲခဲန့ၣ် ထိၣ်သတြီၤက့ၤဒီးဖဲလၢမီၤစိရိၤဆ့ၣ်နီၤဝဲဒၣ် အဝဲဃိၣ်လိာ်ကျိကၢၢ်ခိၣ် အဝဲကီၢ်ဆၢတၢ်လီၢ်တတီၤတီၤလၢ အဝဲဒၣ်ပကတဲလဲၣ် ပှၤကညီထီၣ်န့ၢ်က့ၤဝဲဒၣ်သ့ၣ်တဖၣ်န့ၣ် နလ့ထီၣ်လ့လိာ်န့ၣ် အကိၣ်ညါထီၣ်ဖးဒိၣ်ညါတဒ်သိးလၢညါဘၣ်နီၤ အဃိသတးန့ၣ်ဒီး တၢ်လီၢ်အိၣ်ဒံးဝဲတဘျုးတီၤဒံးနီၤ မ့ၢ်တဲန့ၣ် အဝဲဒၣ် ဒုၣ်ဒါလၢဟဲဆီလီၤသးလၢ ပှၤကညီကီၢ်ပူၤ ကီၢ်သူလ့ၤအပူၤ တတီၤဘၣ်တတီၤန့ၣ် ပှၤ ထီၣ်န့ၢ်က့ၤဝဲဒၣ်ဒီဒူၣ်လံ ဒီးအိၣ်ဒံးဝဲဒၣ်နီၤ အိၣ်ဒံးဝဲဒၣ်ဒီဒူၣ်ဒံး အိၣ်ဒံးဝဲဒၣ်ဒီဒူၣ်ဒံးအဖီခိၣ်န့ၣ်ဒီး ကမၤဒံးဘၣ်မနုၤဃိလဲၣ် ပမ့ၢ်က့ၤကွၢ်ခဲဒီး ဒီပုၢ်ဝဲၢ် ပမ့ၢ်က့ၤကွၢ်ခဲခဲန့ၣ် မီၤစိရိၤ မင်းအောင်လှိုင် အထံရူၢ်ကီၢ်သဲးတၢ်ဟူးတၢ်ဂဲၤမ့ၢ်ဂ့ၤ, အတၢ်ဒုးတၢ်ယၤမ့ၢ်ဂ့ၤန့ၣ် အဝဲ ပမ့ၢ်တဲန့ၣ် အဝဲဒၣ် မ့မ့ၢ်ပှၤကထီၣ်သ့ၣ်ကထီၣ်တၢ်ကပၤန့ၣ် အလီၤတဖုးလံ. အဝဲပဃးတၢ်တန့ၢ်အါအါလၢၤဘၣ်, အခီၣ်တဃးတအိၣ်အိၣ်လၢၤက့ဘၣ်, ဘၣ်ဒီးအခီၣ်ယီၤတအိၣ်အိၣ်လၢၤဘၣ်ခဲခဲန့ၣ်နီၤ နကွၢ်ကီၢ်ကပၤန့ၣ် ဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်နီၤ ပဲာ်ထံနီၤဖးလီၤဂာ်ဒ်သိးလီၤလၢ ဆီဒံၣ် ပှၤကၠီဝဲဒၣ်ဆီဒံၣ် အယဲၢ်ခးဒါ ဆီဒံၣ်ဟးဘှဲးတဖျၢၣ်န့ၣ် ညီနုၢ်တကိးဘၣ်အိၣ်တၢ်ချၢဃံယါ, အိၣ်တၢ်ခၢၣ်သးယါအဃိန့ၣ် အခၢၣ်ဃံန့ၣ်အိၣ်ဝဲဒၣ် အိၣ်ဝဲဒၣ်တကိးဝါလီၤမ့ၢ်နီၤ, တကမ့ၢ်တကိးဘီဘၣ်အဃိသတးဒီး ခဲခဲန့ၣ် ဖျါသးဒ်သိးလၢ မင်းအောင်လှိုင် န့ၣ် အိၣ်ဝဲဒၣ်လၢတၢ်ခၢၣ်သးကဲဆီဒံၣ်တကိးဘီ, ဒီးခဲန့ၣ် ပှၤအိၣ်ဝးတရံးအီၤလံနီၤ အဃိန့ၣ်ဒီး ပကွၢ်က့ၤန့ၣ်န့ၣ် မုၢ်မဆါတနံၤညါအံၤန့ၣ် အဝဲတၢ်ဒုးအမဲာ်သၣ်မ့ၢ်ဂ့ၤ, ပှၤလၢယီၤကျိဒီးခးတၢ်တရၢဒီးဂဲၤကျဲးစၢးဝဲ, ဒီးပှၤလၢအကျဲၤဒၣ်လၢစနီၢ်ခိၣ်လၢဂဲၤဝဲဒၣ်လၢထံရူၢ်ကီၢ်သဲးတရၢဒီးဂဲၤဝဲ, အဖီခိၣ်န့ၣ်ဒီး ဆီတလဲထီၣ်အသးကယီကယီလံနီၤ, လၢ pressure ဒီးပာ်က့ၤ ဒီးလၢ ပှၤလၢ pressure ဒီးပာ်ဃုာ်က့ၤ, လၢတၢ်ဂဲၤဝဲဒၣ်ထံရူၢ်ကီၢ်သဲးဒီးပာ်ဃုာ်က့ၤ, ဒီးလၢတၢ်ဒုးတၢ်ယၤတခီပၤလၢယီၤကျိယီၤဝဲခးတရၢဒီးပာ်ဃုာ်က့ၤ, ခံခါသၢခါလွံၢ်ခါပာ်ဖှိၣ်သးန့ၣ် ခဲခဲန့ၣ် နမ့ၢ်ကွၢ်န့ၣ် ဆီတလဲအိၣ်တၢ်သးဖးဒိၣ်ညါနီၤ တမ့ၢ်ဝဲဒၣ်ထဲပပှၤကညီဖိ ဖီၣ်တၢ်စုကဝဲၤဘၣ်, ဘၣ်မနုၤအဃိလဲၣ် က့ၤကွၢ်လၢ AA ပအိၣ် ကိးကၣ် ရခၢၣ် ဒၣ်လီၤ ချင်း ကချင် ရှမ်းနီၤ ကရင်နီ ကိးကပၤဒဲး သုးက့ဖဲလဲၣ် သုးက့သၢ သုးက့ခံ ဝးဝးန့ၣ် ခဲခဲန့ၣ် ပှၤတအိၣ်ခိးလၢလၢ ပတဲဝဲ ပှၤတအိၣ်ခိးဝဲဒၣ်လၢ တၢ်သဘျ့န့ၣ် ကဟဲအိၣ်ပှၤလၢၤဘၣ်. တမ့ၢ်လၢပှၤကိးဂၤဒဲးန့ၣ် လီၢ်ကီၢ်တၢ်သဘျ့ လီၢ်ကီၢ်နီၢ်ကစၢ်တၢ်ပၢလီၤသး ကစၢ်ဟီၣ်ကဝီၤ ကစၢ်ကီၢ်ရ့ၣ် ကစၢ်ကီၢ်စဲၣ် ကစၢ်ဘၣ်ပၢမ့ၢ်ဧါ နလဲၤမ့ၢ်ဝဲဒၣ်မီၤစိရိၤပၢနၤ ခီထူနၤ အနံၣ်ပူၤပှဲၤအံၤန့ၣ်န့ၣ် နမၤတပ့ၢ်ဘၣ်နီၤ နဘၣ်အိၣ်လၢတၢ်ဒိကနၣ်အဖီလာ်ခဲလၢာ်န့ၣ် တမ့ၢ်တၢ်ဂ့ၤဘၣ်. အဖီခိၣ်န့ၣ်ဒီး ပကတဲလဲၣ် အဝဲ တၢ်ဒုးခဲခဲအံၤန့ၣ်နီၤ မ့ၢ်တဲတၢ်ပၢၢ်ဆၢခဲခဲအံၤဒီးလၢအပူၤကွံာ် ပတဲဝဲဒၣ်တၢ်ပၢၢ်ဆၢ revolution လၢအမ့ၢ်ဝဲဒၣ်တၢ်ပၢၢ်ဆၢန့ၣ် မ့ၢ်ဒၣ်လၢတၢ်ဒီသဒၢလီၤနီၢ်ကစၢ်သး မီၤစိရိၤ ဒုၣ်ဒါမီၤစိရိၤ မၤအၢမၤနးပှၤ အဃိန့ၣ်နီၤ ပဘၣ်ဖီၣ်ထီၣ်စုကဝဲၤဒီး ပဘၣ်ဒီသဒၢသးဒီး ပဘၣ်ပၢၢ်ဆၢဝဲဒၣ်တၢ်တုၤဒၣ်လဲာ်လၢ မုၢ်တနံၤပကဘၣ်န့ၢ်က့ၤဝဲဒၣ်ပတၢ်သဘျ့ ဒီး လၢညါန့ၣ်န့ၣ် အိၣ်ခိးလၢပှၤဟဲခးပှၤ အိၣ်လၢကစၢ်တၢ်လီၢ်တၢ်ကျဲ အိၣ်ခိးလၢဒုၣ်ဒါဟဲခးဆၢ ခးဆၢ မ့ၢ်ဧါ, ခးခးဒုၣ်ဒါဖျိး ဘၣ်ဒီးဒုၣ်ဒါက့ၤ မ့ၢ်တက့ၤဘၣ်ဒီး အိၣ် မ့ၢ်ဧါ, ဆ့ၣ်နီၤအိၣ် ဆ့ၣ်နီၤအိၣ်လၢကစၢ်လီၢ်ဖဲန့ၣ် ဒီးအိၣ်ဂၤဒီးကဲန့ၣ် ACC နီၤ အိၣ်ဘျီဒုးခိးလၢဒုၣ်ဒါဟဲ ဒုၣ်ဒါဟဲမးဒီးခးဆၢ ခဲခဲလၢတမ့ၢ်ကဲန့ၣ်လၢၤဘၣ်နီၤ လၢညါန့ၣ် တၢ်ဒုးလၢပှၢ်ပူၤ ခဲခဲန့ၣ် တၢ်ဒုးလၢပှၢ်ပူၤန့ၣ် ရှဲထီၣ်ရှဲထီၣ်လံနီၤ အိၣ်လၢမီၤစိရိၤဒုၣ်ဒါသ့ၣ်တဖၣ်န့ၣ် ဆှၢထီၣ်အလီၢ်လၢ ဆီလီၤအလီၢ်လၢ အဝဲဒၣ် ပှၤတၢ်လီၢ်တၢ်ကျဲ ထံဆၢကီၢ်ဆၢတၢ်လီၢ်တတီၤတီၤတီၤ ဖျိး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  အိၣ်တဂ့ၤစှၤလီၤဒီး ခဲခဲန့ၣ် အဝဲသ့ၣ်ကသွီထီၣ်သးန့ၣ် အတၢ်ကီလံနီၤ မ့ၢ်က့ၤကွၢ်လၢပှၢ်တကပၤန့ၣ် အခံလီၤတဖုလံ အခံလီၤတဖုလံက့ဒီး အဝဲဒၣ် တန့ၢ်လၢၤဘၣ် အတန့ၢ်လၢၤဘၣ်ဒီး ခဲခဲပှၤလၢအိၣ်ခိး ပတဲတ့ၢ်မးလၢ Fox နီၤ အဝဲဒၣ်ထွံၣ်ဟီၣ်ခိၣ်ထွံၣ်မံၤ လၢအိၣ်ခိးဒၣ်လၢတၢ်ဘၢၣ်တီၤသ့ၣ်တဖၣ်န့ၣ် ဟီဒုဒီး လၢပှၢ်ပူၤခဲခဲလၢခးဆၢတၢ်တရၢဒု တမ့ၢ်လၢခးဆၢတၢ်တရၢလၢၤဘၣ်နီၤ အဃိန့ၣ် ဆၢကတီၢ်ဘၣ်လံကလုာ်ဒူၣ်ဖီၣ်တၢ်စုကဝဲၤကိးဒူၣ်ဒဲး တမ့ၢ်ထဲပပှၤကညီဘၣ် ဒီးပကွၢ်ကဒါအံၤဝးဝး ပှၤလၢ keep ဝဲဒၣ်တၢ်ကစီၣ် update ဝဲဒၣ်လၢကီၢ်ပယီၤပူၤန့ၣ် ဝးဝးန့ၣ်နီၤ ပှၤတၢ်ခွဲးတၢ်ယာ်ဖးဂ့ၤညါ ဖးဂ့ၤညါလၢပှၤကညီခဲန့ၣ် ဃိထီၣ်လံမ့ၢ်ကွၢ်မ့ၢ်နီၤ တလိၣ်အိၣ်ခိးလၢအဝဲဒၣ်ဒုၣ်ဒါဟဲဒီးခးဆၢဒီးဒီသဒၢသးတမ့ၢ်လၢၤဘၣ်နီၤ မ့ၢ်ဘၣ်ထီၣ်ဟံးကတၢ်လီၢ်ဒီးထီၣ်ဟံးလီၤ မ့ၢ်ဘၣ်ထီၣ်န့ၣ် အဝဲဒၣ်တၢ်ရဲၣ်တၢ်ကျဲၤဒ်ယနာ်လၢအိၣ်ဝဲဒၣ် ဒီးအိၣ်တ့ၢ်လံဒီးမၤတ့ၢ်လံအသးဒီးကမၤဒံးဝဲလီၤ. အဃိန့ၣ်လၢမ့ၢ်ဝဲဒၣ်တၢ်ဆၢကတီၢ်လၢအဂ့ၤခဲခဲအံၤန့ၣ်လီၤနီၤ. အဲၣ်ဒိးဟ့ၣ်ဂံၢ်ဘါက့ၤနီၢ်ကီၢ်ဒုးတမ့ၢ်လၢပဟဲသိၣ်လီၤသီလီၤဒုးတမ့ၢ်ဘၣ်. အဝဲကဲတၢ်သးခုတခါလၢဒုးအိၣ်ထီၣ်ဝဲဒၣ်ကမျၢၢ်သးဂံၢ်ဘါက့ၤ ဒီးလၢန့ၣ်န့ၣ် ပမ့ၢ်တဲယဲဒီးလၢပှၤလၢအမၤတၢ်တရၢနာ်က့ ဂဲၤဆၢထၢၣ်တရၢနာ်က့ဒီး အဂံၢ်အဘါကထီၣ်ယံၤ အကဲန့ၣ် ပိစၢ်န့ၣ်မ့ၢ်နီၤ. အဃိန့ၣ် မ့ၢ်က့ၤကွၢ်က့ၤကွၢ်ကွၢ်န့ၣ် တဝဲမ့ၢ်တၢ်ဆၢကတီၢ်လၢအဂ့ၤဖးဂ့ၤညါနီၤ. အဃိန့ၣ်ဒီး ဒီးပလူနာ်က့န့ၣ်နီၤ တဘျီခါပှၤကညီဆ့ၣ်နီၤ ပှၤကညီတၢ်လီၢ် မီၤစိရိၤလဲၤထီၣ်ဒုၣ်ဒါလဲၤထီၣ်ဆ့ၣ်နီၤ အနံၣ် 30 ဘျဲၣ်ဒီး ခဲကဲပှၤကညီကဟံးဝဲန့ၣ် မ့ၢ်တၢ်သးခုလီၤ. အဃိဒီး ဒူဖိတဝီဖိလၢကအိၣ်ဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် တလိၣ်ဘၣ်ပျံၤဘၣ်ဖုးတၢ်လၢထီထီၣ်လီၤလီၤ မၤအီၣ်မၤအီလုၢ်ထီၣ်လုၢ်လီၤ လၢအဝဲဒၣ်မၤပျံၤမၤဖုးလၢ အဝဲဒၣ်ဒုၣ်ဒါလၢၤဘၣ်မ့ၢ်နီၤ. ဒုၣ်ဒါလၢၤဘၣ်. အဃိန့ၣ်ဒီး မ့ၢ်တၢ်လၢအဂ့ၤ ဒီးဖးဂ့ၤညါ. အဃိန့ၣ်ဒီး မ့ၢ်တၢ်လၢပကဘၣ်ဆိကမိၣ်သးဆၢကတီၢ်ဘၣ်လံ. အဃိန့ၣ်ဒီး ဆၢကတီၢ်ဘၣ်လံဒီး ပှၤကညီဒီး ဒ်သိးပတဲန့ၣ် တအိၣ်ခိးလၢပှၤဟဲခးဘၣ်တၢ်လီၢ်လၢအိၣ်န့ၣ် ထီၣ်မ့ၢ်သ့တထီၣ်. ပမ့ၢ်တဲလီၤဂာ်လၢပဟ့ၣ်ဂံၢ်ဘါတၢ်ဒုးတၢ်ယၤဒီးတၢ်ဂၤသံၣ်ဝဲၤစီၤ တမ့ၢ်က့ဘၣ်မ့ၢ်နီၤ. နာ်က့ဒီး ပှၤလၢအမၤတၢ်သုးဖီၣ်တၢ်စုကဝဲၤ တဖုဘၣ်တဖုလၢဟူးဂဲၤဝဲဒၣ်လၢအလီၢ်ကျဲမူအဒါတၢ်ဝဲန့ၣ် မၤဝဲဒၣ်ဂ့ၤတၢၢ်န့ၣ် ပဘၣ်ဟ့ၣ်ဂံၢ်ဘါဒီး ပဘၣ်ဆီၣ်သခူစ့ၢ်ကီးဝဲဒၣ်လၢပကဟံးက့ၤဝဲဒၣ်ပတၢ်လီၢ်တၢ်ကျဲကီၢ်သူလ့ၤ ကီၢ်သူလ့ၤလၢအဝဲဒၣ်အိၣ်လၢဟီၣ်ခိၣ်ဂီၤအခံတကူန့ၣ်န့ၣ် ကဘၣ်အိၣ်လီၤဆီဆီ, ပကဘၣ်စံၣ်ညီၣ်တီနံပဘူၣ်ပတီၢ်, ပကဘၣ်စံၣ်ညီၣ်တီနံပဘူၣ်ပတီၢ်ဒီး လၢအပူၤကွံာ်န့ၣ်နီၤ တၢ်စွဲန့ၢ်ပှၤလၢကီၢ်ပယီၤဒီတဘ့ၣ်အဝဲန့ၣ် ပအိၣ်အိၣ်ဖဲအံၤ ကယၤအိၣ်ဖဲအံၤ ကယဲၢ်အိၣ်ဖဲအံၤ ဆ့အိၣ်ဖဲအံၤနီၤ ဘၣ်ဒီးရှါအိၣ်ဖဲန့ၣ်မနုၤမတၤ အဝဲအိၣ်ဖှိၣ်ဝဲဒီးကီၢ်ပယီၤတဘ့ၣ်အပူၤန့ၣ် ခဲခဲန့ၣ် ဆၢကတီၢ်ဘၣ်လံလၢပကဘၣ်ထုးထီၣ်ဖျါဝဲဒၣ် ထဲကီၢ်သူလ့ၤတက့ၢ်န့ၣ်နီၤ စးထီၣ်ဘၣ်လံမ့ၢ်နီၤ ကဘၣ်ဒံးပှဲၤနံၣ်ညါပတသ့ၣ်ညါဘၣ် နာ်က့ ပမ့ၢ်မၤဘၣ်ဒီးပကထံၣ်ဘၣ်လီၤ. တဘျီတခီၣ်ပမၤန့ၣ် မၤခဲန့ၣ်ခဲတမ့ၢ်ဘၣ် နာ်က့ဒီး တၢ်မၤလၢကန့ၢ်အဂီၢ်ဒီး အခီၣ်ထံးကဘၣ်အိၣ်မ့ၢ်နီၤ ကဘၣ်စးထီၣ်ဝဲဒၣ်အခီၣ်ထံး ပ draw လီၤဝဲဒၣ်ကီၢ်သူလ့ၤတဘ့ၣ်န့ၣ်ဒီး ကဘၣ်အိၣ်ဖျါထီၣ်ဒၣ်မုၢ်တနံၤ ပကဘၣ်စံၣ်ညီၣ်တီနံၤပဘူၣ်ပတီၢ်ဒၣ်ဝဲ ဒီးခဲကနံၣ်န့ၣ် မ့ၢ်ဝဲဒၣ်ဆၢကတီၢ်လၢအဂ့ၤ ကလုာ်ဒူၣ်လၢအဂၤစ့ၢ်ကီး ထီၣ်ဖျိးဝဲဒၣ် သုးကလၢၤလၢလဲၤဆီလီၤသးလၢအဝဲသ့ၣ်တၢ်လီၢ်တၢ်ကျဲ အဒူအတဝီခိဝဲန့ၣ် ဖျိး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 အယၤသံနီၤ သ့ဝဲဒၣ်ဒီး စုကဝဲၤန့ၣ်ဒီဒူၣ်နီၤ လၢအဘူးဝဲဒၣ်ဒီးထံကီၢ်ခိၣ် အဝဲတရၢန့ၣ်ဟီဒုဒီး အဝဲ gate တရၢန့ၣ်ဟီဒုဒီး နကွၢ်က့ၤကွၢ်ကဒါဒ်သိး True Brotherhood န့ၣ် ဒ်သိးယတဲထီဘိန့ၣ်မ့ၢ်နီၤ မၤန့ၢ်ဝဲဒၣ် gate သ့ၣ်တဖၣ်န့ၣ်ဒီး အဝဲန့ၣ် တၢ်ခိတၢ်သွဲတကဝီၢ်န့ၣ်ဝဲကးကးလီၤ. ဝဲန့ၣ်ပက့ၤကွၢ်ပှၤကညီကီၢ်သူလ့ၤဖဲအဝဲကွၢ်လီၤအမဲာ်ဒီးမၠၣ်ဝတံၤတဖုတဖၣ်န့ၣ် ပမ့ၢ်မၤန့ၢ်က့ၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် မၤန့ၢ်တမၤန့ၢ်လံမ့ၢ်နီၤ ဖးရၤလံ အိၣ်ထီၣ်ဒံးဒုကအိၣ်ဒံး အဃိသတးန့ၣ်ဒီး အဝဲန့ၣ်န့ၣ် တၢ်တကပၤန့ၣ် တၢ်ခိတၢ်သွဲလၢကဟဲဃီၤဒီးစုယူၤကီၢ်န့ၣ်မ့ၢ် အဝဲန့ၣ်ဝဲန့ၣ်လီၤလၢကီၢ်သူလ့ၤအထၢၣ်ပူၤလၢလဲၤလီၤမ့ၢ်ဧါ အဃိန့ၣ်ဆၢကတီၢ်ဘၣ်လံနီၤ အဝဲန့ၣ်န့ၣ် ဆၢကတီၢ်ဘၣ်လံလၢ ပထံၣ်ဘၣ်ဒီးမၤတ့ၢ်လံအသးဒီးပကထံၣ်ဘၣ်အါဒံးဒီး မ့ၢ်တၢ်ဆၢကတီၢ်လၢပှၤဒုးဖှိၣ်ဝဲဒၣ် ဖါတံၢ်မ့ၢ်အီၤလဲၣ်ဒီးခဲခဲန့ၣ် ဆီဒံၣ်တကိးဘိန့ၣ် အိၣ်လၢတၢ်ခၢၣ်သးန့ၣ် အဝဲဟူးဝဲတန့ၢ်ဘၣ် တကိးဝါန့ၣ် အိၣ်ဝးတတုၤဒီး ကထီၣ်ထီၣ်ထီၣ်ဒီးကသံနံၤအသးဖဲ တၢ်ကဆူးန့ၣ်ဒီးကလီၤမၢ်ကွံာ်ဝဲဒၣ်န့ၣ်လီၤ. ဒီးဘၣ်မနုၤအဃိလဲၣ် ဒီး တၢ်ထီၣ်ဝဲဒၣ်လၢ တၢ်ဒုးဝဲဒၣ်လၢ ခိၣ်ခိၣ်ပှၢ်လၢ်ကျါဝ့ၢ်ပူၤတဆီတဆီဆီဒီး ခဲခဲန့ၣ် တမ့ၢ်ထဲဝ့ၢ်ပူၤလၢၤဘၣ် တမ့ၢ်ထဲဝ့ၢ်ပူၤလၢၤဘၣ်ဒီး ထီၣ်ဝဲဒၣ်တုၤဆူ လဝဲန့ၣ်ဝဲဒၣ်ဆူလၢဝ့ၢ်ပူၤလံ ဝဲန့ၣ်ဆူဝဲဒၣ်ဝ့ၢ်ပူၤလံဒီးမၤတ့ၢ်လံအသးဒီးကမၤဒံးအသးဆူမဲာ်ညါ ဒီးလၢတၢ်လီၢ်သ့ၣ်တဖၣ်လၢကယဲၢ်မ့ၢ်ပပှဲၤဝဲဒၣ်ပှၤကညီလီၤဆီဆီပှၤကညီ ပကီၢ်သူလ့ၤ ပကီၢ်ရ့ၣ် ပကီၢ်ဆၣ်ဒၣ်ဝဲန့ၣ် မီၤစိရိၤဆီလီၤအသးဒုးဒီးဆီလီၤသးကျဲန့ၣ် မၤဖျိးဝံၤခဲလၢာ်န့ၣ် အဝဲန့ၣ် ပကသဘျ့ထီၣ်က့ၤ အဝဲန့ၣ်န့ၣ် ဖျိးဖျိးဘျီန့ၣ်ဖျိးလီၤ ဘၣ်မနုၤအဃိလဲၣ်လၢန့ၣ် အဝဲန့ၣ်လၢ True Brotherhood ဒီးကလုာ်ဂၤမ့ၢ်လၢကရံၣ်နံၤတခီပၤ ရှါမနုၤမတၤမသ့ၣ်ဧါ ဒီးအဝဲကဆ့ၣ်ဧါ ပအိၣ်ဧါ ကိးကး ဝဲသ့ၣ်မၤန့ၢ်က့ၤတၢ်လီၢ်န့ၢ်ဖးရၤလံ တဲသကိးဒၣ်လၢစီၤနီၢ်ခိၣ်ဂ့ၤ အဝဲသ့ၣ်သၣ်မးခဲကဲန့ၣ် အဝဲသ့ၣ်သၣ်အဃိန့ၣ် တရူးကျဲၤဝဲဒၣ်လၢမၢတဲသကိးဒၣ်လၢစီၤနီၢ်ခိၣ် ဒီးအဝဲဒၣ်ဖါတံၢ်မ့ၢ်အီၤလဲၣ် ဘၣ်ဃးလၢတၢ်ကထၢဝဲဒၣ်တၢ်ခိတၢ်သွဲ ဘၣ်မနုၤကီၢ်ဆၢ gate သ့ၣ်တဖၣ်လၢတၢ်ဟဲဝဲနုာ်လီၤအကျဲသ့ၣ်တဖၣ်န့ၣ် အိၣ်လၢအဝဲဒၣ်ပှၤစုကဝဲၤလၢကၠီလံနီၤ မ့ၢ်အီၤလဲၣ်န့ၣ် တအိၣ်လၢၤဘၣ် အသုးကံၢ်ဖျိးလၢကၠီလံ ဟးထီၣ်လၢကၠီလံမ့ၢ်ဧါ ဖျိးလၢကၠီလံအဃိန့ၣ်ဒီး တဲသကိးအဃိန့ၣ် ပှၤလၢအသၣ်န့ၣ် တမိၣ်သးတဲသကိးတၢ်ဘၣ်နီၤ ကစၢ်တၢ်ပၢလီၤသးလီၤ ကစၢ်တၢ်လီၤလီၤမ့ၢ်ဧါ ကစၢ်မၤလီၤ တၢ်ခိတၢ်သွဲကစၢ်အီလီၤ အဝဲန့ၣ်ရှဲလီၤ အဃိန့ၣ်န့ၣ်ဒီး ဆီဒံၣ်တကိးဘိအိၣ်တၢ်ခၢၣ်သးဒ်အဝဲနးနီၤ အိၣ်အနးတစဲးဖိဝဲဒၣ်န့ၣ် ဘၣ်ဆိကမိၣ်နမ့ၢ်က့ၤကွၢ်တၢ်ခိတၢ်သွဲ ဟဲလၢကီၢ်ဆၢကပၤကပၤန့ၣ် အဝဲဒၣ်ကလုာ်ဒူၣ်လၢအဂၤလဲၤလဲၤလီၤ အဃိသတးန့ၣ်ဒီး ပှၤကညီနာ်က့ ထံဆါလီၤနီၤ အဝဲန့ၣ်အသီတပတီၢ် ဒီးအသီတခါလၢအဝဲတၢ်မၤနၢၤ တုၤဃီၤအိၣ်ဝဲဒၣ်ပှၤကညီဖိ ဒီးထီၣ်န့ၢ်ဝဲဒၣ်ပလူ ဒီးအဝဲန့ၣ်ဖးဂ့ၤညါ ဒီးဆူမဲာ်ညါန့ၣ်ဒီး ပနာ်လၢတၢ်ရဲၣ်တၢ်ကျဲၤကအိၣ်ဝဲဒၣ် ဒီးကအိၣ်ဝဲဒၣ်သပှၢ်ကတၢၢ်လၢကမၤဖျိးဝဲဒၣ်ဒုၣ်ဒါခဲလၢာ် မုၢ်တနံၤဒီး ပကစံၣ်ညီၣ်တီနံၤဝဲဒၣ်ပဘူၣ်ပတီၢ်န့ၣ်လီၤ. ဒီးတဲတဲတဲလဲၤတဲက့ၤဒီးပှၤကညီဒီးအိၣ်ဝဲဒၣ်ဖုအါဘၣ် ပှၤနီၤတဲဝဲဒၣ်မ့ၢ်နီၤ ပှၤနီၤတဲဝဲဒၣ်အိၣ်ဖုအါမး ယဲဒုးယတခွဲးဆါတၢ်နီတဖုနီတကရၢဘၣ်. ဘၣ်မနုၤဃိလဲၣ် တၢ်တဂၤဂၤဒီးတဖုဖုတဂၤ ကၢ်ဝဲၤကျိၤန့ၣ် မၤတၢ်ဝဲကၢ်မူဒါ ဘၣ်မနုၤဃိလဲၣ် ပမၤတၢ်တမံၤဃီတသ့ဘၣ် ပဘၣ်မၤဂၤမံၤမံၤပာ်ဖှိၣ်လိာ်သးဒီး ကကဲထီၣ်ကီးတၢ်တမံၤမံၤယဲန့ၣ်မ့ၢ်နီၤ. အဃိသတးန့ၣ်ဒီး တၢ်ရ့ဒိၣ်လၢပကဘၣ် အဝဲအိၣ်ဃူအိၣ်ဖိးအဲၣ်လိာ်ကွံလိာ်သးနၢ်ပၢၢ် တၢ်ဖံးတၢ်မၤတခါလၢကအိၣ်ထီၣ်ဝဲဒၣ်ကလဲၣ်ကလဲၣ် အမၤတၢ်ဝဲမူဒါဒီးအသ့ၣ်ညါဝဲဒၣ်လီၤ. ဘၣ်ဆၣ်သနာ်က့ဒီး တၢ်လၢ ပှၤကညီလီၤဒီးအိၣ်ဖုအါဒီး ခဲခဲအံၤ အဝဲဒၣ်ဖဲမဟါကအုတနွံနီၤ အဝဲဒၣ်မနုၤလဲၣ် International Karen Organization နီၤ လၢအမ့ၢ်ဝဲဒၣ် IKO န့ၣ် တၢ်ကစီၣ်ပူၤပာ်ဖျါထီၣ်စ့ၢ်ကီးဝဲဒၣ်လၢခီပညီ တၢ်ဟ့ၣ်ကူၣ်မ့ၢ်ဂ့ၤ တၢ်ပာ်ဖျါမ့ၢ်ဂ့ၤ တၢ်ထံၣ်မ့ၢ်ဂ့ၤန့ၣ် အဲၣ်ဒိးလၢပှၤကညီဖိန့ၣ် အဖုအါသ့ၣ်တဖၣ်န့ၣ် က့ၤပာ်ဖှိၣ်က့ၤသး အဝဲဒၣ် ပကတဲလဲၣ်သုး ပတဲလဲၣ်ပှၤကညီကျိာ်ကလဲၣ် ဒ်သိးလၢအယဲၢ် သုး အယဲၢ်တဖုဒီးတဖုန့ၣ် က့ၤပာ်ဖှိၣ်က့ၤသးဒီးက့ၤကဲက့ၤဝဲဒၣ်တဖုဃီလၢ အဝဲ under KNU BKNLA လၢအမ့ၢ်ဝဲဒၣ် Karen National Liberation အဝဲဒၣ် Army န့ၣ်လီၤ. အဲၣ်ဒိးပာ်က့ၤဝဲဒၣ်ထဲ KNLA တဖုလီၤ under KNU လၢကရၢမိၢ်ပှၢ်ဖီလာ်န့ၣ် သုးကဘၣ်အိၣ်ဝဲဒၣ်ထဲတဖုလၢအမ့ၢ်ဝဲဒၣ် KNLA န့ၣ် ဃ့ဝဲဒၣ်ဒ်န့ၣ်လီၤ. ဒီးပထံၣ်ဘၣ်လၢ အတပာ်ဖှိၣ်ဘၣ်ဒီး အဝဲအါထီၣ်အါထီၣ်ဝဲဒၣ်တကွ့ၢ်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 လီၤအဃိန့ၣ်ဒီး ကမၤဒံးအသးဆူလဲၣ်ဒီး ပနၢ်တပၢၢ်ဘၣ်. ဒီးဒ်လဲၣ်ဒ်လဲၣ်ဒီး က့ၤကွၢ်ကဒီးလၢမီၤဆံၣ်သူၤတခီပၤလၢအဝဲဒၣ် BGF နာ်က့ဒီး အနံၣ် 10 ဘျဲၣ်မၤသကိးတၢ်ဒီး ဖါတံၢ်မ့ၢ်အီၤလဲၤအီၣ်လါလဲလၢပယီၤက့ သူၣ်ထီၣ်ခူဝ့ၢ် သူၣ်ထီၣ်တၢ်စုမုၢ်စုဘှါယဲလဲၤဖးယံာ်ဒီး မုၢ်တနံၤဒီး သ့ၣ်ညါဝဲတၢ်အံၤတပ့ၢ်အါလၢၤဘၣ် တမှဲအါလၢၤဘၣ်ဒီး ကဘၣ်ဒိဝဲဒၣ်ယစုဘှါယဲလီၤ. ဘၣ်ဒီးဖါတံၢ်မီၤဆံၣ်သူၤ အဲၣ်ဒိးဆီတလဲက့ၤပျိလဲက့ၤအသးလၢ အဝဲအမံၤလၢအသီတဖျၢၣ်လၢတဲဝဲဒၣ်လၢ KNA လၢမ့ၢ်ဒၣ် Karen National Army န့ၣ်ယါ ပနၢ်ဟူဒီးပနၢ်ဟူအံၤတဘၣ်ဆၣ်သနာ်က့န့ၣ် အဟူကဲကဲန့ၣ်န့ၣ် ဘျုးသီဖးယံာ်လံ ဒီး ပကတဲတမံၤလၢတၢ်တ confirm အီၤလီၤတံၢ်လီၤဆဲးဒံးစ့ၢ်ကီးဘၣ် ပာ်ဖျါအီၤရှဲရှဲလဲလဲတအိၣ်ဒံးဘၣ်နီၤ နာ်က့ထဲတမံၤလီၤလၢကဆီတလဲဝဲလၢ KNA န့ၣ် လီၤတံၢ်လံ ဒီးပမ့ၢ်က့ၤကွၢ်လၢပှၤကညီတၢ်ကစီၣ်အကျါတနီၤနီၤ တဲဝဲဒၣ်လၢ အအိၣ်ပာ်ဃဲၤဃဲၤလံ ထဲတမံၤလၢတပာ်ဖျါဘၣ် မ့ၢ်တပာ်ဖျါဒီးတလီၤတံၢ်ဒံးဘၣ် မ့ၢ်ဧါ ဒ်လဲၣ်ဒ်လဲၣ်ဂ့ၤဒီး ဒ်သိးလၢ BGF အဝဲ BGF တခီပၤလၢအပူၤကွံာ် BGF ဒီးကက့ၤဆီတလဲဝဲဒၣ်လၢ KNA မ့ၢ်ဂ့ၤန့ၣ် တဲဝဲဒၣ်လၢ အါတက့ၢ် BGF သုးသ့ၣ်တဖၣ်န့ၣ်န့ၣ် အတအဲၣ်ဒိးကိးလီၤသးလၢ BGF လၢၤဘၣ်, တအဲၣ်ဒိးအီၣ်ဒၣ်ပယီၤလီၤလဲလၢၤဘၣ်, ဒီးအဲၣ်ဒိးဆီတလဲက့ၤဝဲဒၣ် KNA ဒီးတအဲၣ်ဒိးလဲၤဝဲနုာ်ဝဲဒၣ်လၢ KNLA ဘၣ်န့ၣ်လီၤ. အဝဲန့ၣ်ရှဲရှဲလီၤ. အဃိန့ၣ် ဖဲလၢပှၤတဂၤမ့ၢ်ဂ့ၤ ပှၤတဖုမ့ၢ်ဂ့ၤ ပှၤဒီကလုာ်မ့ၢ်ဂ့ၤ တၢ်ထံၣ်တၢ်ဆိကမိၣ်ဂုာ်ကျဲးစၢးပာ်ဖှိၣ်ဝဲဒၣ် under KNU ကမ့ၢ်ဝဲဒၣ် အဝဲဒၣ်သုးတဖုဃီလၢ KNLA န့ၣ် ပတဲအိၣ်အဖုအါမး ဒီးတကးဒံးဘၣ် အဝဲကဲ အဝဲလဲၤအါထီၣ်ကဒီးလၢ KNA တဖုကဒီး ပမ့ၢ်ဆိကမိၣ်လၢအညီဒီး နဟဲက့ၤဃီၤဃဲမ့ၢ်ဧါ နဟဲက့ၤဝဲနုာ်ဝဲဒၣ် KNLA ဒီးဃဲဒီးဝံၤလီၤမ့ၢ်ဧါ. ဘၣ်ဆၣ်သနာ်က့တမၤဝဲဒ်န့ၣ်ဘၣ် ပှၤတဒူၣ်န့ၣ် တမၤဝဲဒၣ်တၢ်လၢ တမ့ၢ်ဝဲဒၣ်လၢကဒုးတၢ်လိၤလိၤလၢထံကီၢ်ပှၤကလုာ်အဂီၢ်ဒီးတမ့ၢ်ဘၣ်. တဂဲၤဆၢထၢၣ်ဒူဒူတမ့ၢ်ဘၣ်. အမ့ၢ်ဒၣ်လၢ ကဘၣ်ပၣ်ဃုာ်ဝဲဒၣ်ဒီးမုၢ်ကျိၤဝဲၤကွာ်စံးဘီအံၤတၢ်အီၣ်န့ၣ်လၢထၢၣ်ပူၤ အဃိဒီးတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီးတၢ် expert မ့ၢ်နီၤ expert ပှၤတနီၤနီၤလၢနုာ်ဖံနၢ်ပၢၢ်ဒၣ်ဒီး ပဲာ်ထံနီၤဖးဝဲဒၣ်တဲဝဲဒၣ်လၢ မၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် လိၤလၢတၢ်ဒီသဒၢဝဲဒၣ် အဝဲသ့ၣ်နီၢ်ကစၢ်မုၢ်ကျိၤဝဲၤကွာ်သုတဟးဂီၤတဂ့ၤအဂီၢ်န့ၣ် ဘၣ်မၤဝဲဒၣ်ဒ်အံၤန့ၣ်လီၤ. အဃိန့ၣ်ဒီး နမ့ၢ်က့ၤဝဲဒၣ်လၢ KNLA ဒ်အဝဲန့ၣ် နမုၢ်ကျိၤဝဲၤကွာ်န့ၣ် နဘၣ်တဂုာ်လီၤ နတဂုာ်သးတဒိးဘၣ်ဒီး နဘၣ်တဂုာ်လီၤဒီး နကဘၣ်ယီၤထီၣ်ကျိ နကဘၣ်ခးပယီၤန့ၣ် ခးတဘူၣ်တဘူၣ်ဘၣ်ခးလီၤ နပှၤမ့ၢ်ထီၣ်နဘၣ်ထီၣ်လီၤ နလဲၤမၤန business ဒီးယုၢ် နစွ့ကိၣ်ကိၣ် နစွ့ကၣ်ကၣ်တရၢန့ၣ်ဒီး န call center scammer ဒီးအဝဲဒၣ် နတၢ်လဲၤဒီဒူၣ်ဒီထၢ casino တရၢန့ၣ်ဒ်နမၤတသ့လၢၤဘၣ်နီၤ အဖျါသးကကန့ၣ် အဃိန့ၣ်ဒီးတခါန့ၣ် လီၢ်ကီၢ်ဒံးက့နီၤ အဝဲဒၣ် Elizabeth ဖိ dollar ဖိ မ့ၢ်ယၤ အဝဲဒၣ် က့ဒ်ပှၤလီၢ်ကီၢ်ထူလၢမ့ၢ်ယၤ အဃိန့ၣ် အဝဲဒၣ် BGF တဲဝဲဒၣ် အပှၤသ့ၣ်တဖၣ်န့ၣ် ကဆီတလဲက့ၤဝဲဒၣ်လၢ KNA လီၤ. ဒ်လဲၣ်ဒ်လဲၣ်ဒီးတမၤသကိးတၢ်လၢပယီၤလၢၤဘၣ် ကဆီတလဲ KNA ဘၣ်ဆၣ်သနာ်က့ဒီးတဝီနုာ်ဝဲဒၣ်လၢ KNLA ဘၣ်န့ၣ်လီၤ. အဝဲန့ၣ်န့ၣ် အလဲၤလၢတမျိုးဒီး မၤသးအလဲၤလၢဆီတစဲးဖိကဒီး ဒီးပကကွၢ်သုနီၤ ဒီးတၢ်ဂ့ၢ်တသ့ၣ်တဖၣ်ဖီခိၣ်န့ၣ် အဝဲဒၣ် BBC မ့ၢ်ဂ့ၤနီၤ တၢ်ကစီၣ်သန့လၢအဲၣ်ဒိးကိးသံကွၢ်သံဒိးဝဲဒၣ် ဘိၣ်ဆံၣ်သူး လၢအမ့ၢ်ဝဲဒၣ် BGF တဘျီခါ BGF အခိၣ် BGF တဘျီခါ BGF ဒီးမ့ၢ်ဝဲဒၣ်ခဲခဲ ဖါတံၢ်ဘိၣ်ဆံၣ်သူးန့ၣ် ပှၤသ့ၣ်ညါကိးဂၤဒဲးလီၤ. ပှၤဖိဒံဖိသၣ်ဘၣ်သ့ၣ်ညါဒံး အဃိသတးန့ၣ်ဒီး ကီၢ်ဒုးသမံသမိးဒီးကသံကွၢ်လၢထံလၢဆၢန့ၣ် အဝဲတဒိးသမံသမိးအသးဒံးဘၣ်နီၤ တဲဆၢတဘၣ်ဒံးဘၣ် တဲဆၢတသ့ဒံးဘၣ်ဟီ မ့ၢ်တ ready ဒံးဘၣ်ဟီ တအဲၣ်ဒိးတဲဘၣ် ပတနၢ်ပၢၢ်ဘၣ်. ဘၣ်ဆၣ်န့ၣ်ဒီး တဲဝဲတၢ်ကစီၣ်သန့န့ၣ်က့ တအဲၣ်ဒိးမၤလီၤတံၢ်အဖီခိၣ်န့ၣ် လီၤတံၢ်တၢ်လီၤတံၢ်ဒိၣ်ကတၢၢ်န့ၣ် ဘိၣ်ဆံၣ်သူးလီၤမး တဘျီခီန့ၣ် မ့ၢ်သံကွၢ်လၢအဖီလာ်သ့ၣ်မနုၤသ့ၣ်ဒီး ကတဲဝဲဂၤမံၤဂၤမံၤနီၤ ဒ်သိးပတဲန့ၣ် ဒ်လဲၣ်ဒ်လဲၣ် တၢ်လီၤတံၢ်လီၤဆဲးတအိၣ်နီတပူၤဒံးဘၣ်. အမ့ၢ်လီၤတံၢ်န့ၣ် ကလီၤတံၢ်လၢအဝဲဒၣ်ဘိၣ်ဆံၣ်သူးမ့ၢ်ဒိး interview အသး လီၤတံၢ်လီၤဆဲးလၢတၢ်ကစီၣ်သန့ဖးဒိၣ်မးဒီး အဝဲန့ၣ်ကလီၤတံၢ်ဝဲဒၣ်န့ၣ်လီၤ. အဝဲန့ၣ်က့တမူးက့လီၤနီၤ ဒ်သိးပတဲန့ၣ် မၤတဘၣ်ဘၣ်နီၤ. အဝဲမ့ၢ်တပျိလဲအသးလၢ KNA ဘၣ်ဒီး ကအိၣ်ဒံး BGF လီၤလီၤဒီး ကဘၣ်ထွဲဘၣ်ဃးဒီးပယီၤဧဲမ့ၢ်ဧါ ကဘၣ်ထွဲဘၣ်ဃးဒီးပယီၤ အဝဲန့ၣ် အစံးဘှီယံၤတကဟးဂီၤက့လီၤ. အဃိန့ၣ် တၢ်တကဲလၢၤဘၣ်နီၤ. အဃိန့ၣ်န့ၣ် ကဘၣ်ပျိလဲအသးလီၤဒီး ပျိလဲအသးဒ်သိးလၢစံးဘှီယံၤသုတဟးဂီၤန့ၣ် ကဘၣ်ကဲထီၣ်ဝဲဒၣ်လၢ KNA လီၤနီၤ. တဘၣ်ကဲဝဲဒၣ် KNA လီၤနီၤ. ကဘၣ်ကဲဝဲဒၣ် KNA လၢအမ့ၢ်ဝဲဒၣ် Karen National Army န့ၣ်လီၤ. ကဲထီၣ်ဝဲဒၣ် KNLA တသ့ဘၣ်နီၤ. မ့ၢ်ကဲထီၣ်ကဒီးလၢ KNLA န့ၣ် စံးဘှီယံၤတခါန့ၣ်ဒီး ဘၣ်သ့ၣ်သ့ၣ်လၢအဝဲတၢ်ဘျုးတၢ်ဖှိၣ်ဒိးန့ၢ်ဘၣ်ဒ်သိးလၢညါလၢၤဘၣ်. အဃိန့ၣ်ဒီး လီၢ်ကီဝဲက့နီၤ ကဘၣ် protect ဝဲဒၣ်စံးဘှီယံၤတခါန့ၣ်ဒ် အဃိန့ၣ် အဝဲကိးလီၤသးလၢ KNA န့ၣ်လီၤ. ဒီးဒ်သိးပတဲနီၤ ပတဲဘၣ်လိာ်သးနီၤ အါတက့ၢ် ဒ်သိးယတဲနီၤ ယတဲအဝဲဒၣ်တၢ်ကစီၣ်တရၢန့ၣ်န့ၣ် ယတဲ အါတက့ၢ်ယတဲလၢပှၤလီၢ်ခံဒီး ယတဲ follow က့ၤဝဲဒၣ်တၢ်မၤအသးသ့ၣ်တဖၣ်န့ၣ်ဒီး ယဖုနုာ်ဝဲဒၣ် knowledge တစဲးတမုာ်ယဲန့ၣ်လီၤမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဒီး ပှၤကဲပှၤကညီဒီး ပဘၣ်သ့ၣ်ညါထွဲ ဒီး မ့ၢ်တဲတဘျီညါအံၤဒီး တၢ်ကစီၣ်သ့ၣ်တဖၣ်ဒီး တၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤလၢကီၢ်ပယီၤပူၤန့ၣ် လီၤဆိကမိၣ်လီၤစ့ၣ်ဝင်စါထီၣ်ဖးဒိၣ်ညါဒီး အဝဲမ့ၢ်တၢ်တခါလၢ အိးထီၣ်ပသူၣ်ပသးပမဲာ် ဒီးကမ့ၢ်စ့ၢ်ကီးတၢ်တခါလၢ ကဒုးဃူဒုးဖိးက့ၤပှၤ ဘၣ်မနုၤအဃိလဲၣ် ဆၢကတီၢ်တုၤဃီၤလံ ဒီးဆၢကတီၢ်တုၤဃီၤလံလၢပဝဲဒၣ်သ့ၣ်တဖၣ်အံၤ ဒီးဖဲလၢပှၤအါဂၤတမၤဃုာ်တၢ်ဒီး ဒုၣ်ဒါလၢၤဘၣ် နကမၤတၢ်မုာ်တၢ်ခုၣ် နကမၤမတၤလဲၣ် ပှၤကိးဝဲဒၣ် NCA ဟီအနၢ်ကျါန့ၣ် နက့ၤကွၢ်ဆၢကတီၢ်ခဲခဲအံၤဒီး ပှၤဝဲ ပှၤလၢအဲၣ်ဒိးဆၢထၢၣ် ဘၣ်မနုၤအဃိလဲၣ် တၢ်လၢတၢ်သဘျ့န့ၣ် နဘၣ်ဒုးန့ၢ်အီၤလီၤမ့ၢ်နီၤ တၢ်ခါန့ၣ်ဒၣ် ပမ့ၢ်က့ၤကွၢ်လၢကီၢ်ခိၣ်စီၤဘးအူကၠံတၢ်ကတိၤန့ၣ်က့ဒၣ်အဖျါလီၤမ့ၢ်နီၤ ပစုကဝဲၤဒီးကဘၣ်အိၣ်လၢပစုပူၤလီၤမ့ၢ် ပမ့ၢ်တဲလၢပမၤတၢ်မုာ်တၢ်ခုၣ်လၢလီၤဒီး အဝဲမ့ၢ်မုာ်မ့ၢ်ခုၣ်တပှၢ်တၢၢ်တကိညၣ်ဒံးမ့ၢ် နာ်က့တၢ်သဘျ့ဒ်ပှၤတဟ့ၣ်ကလီလီၤနၤနီတဂၤဘၣ် အါတက့ၢ် ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် အဝဲသ့ၣ်လီၢ်ကီ အထံအကီၢ်န့ၣ် အဝဲသ့ၣ်ပှၤမ့ၢ်ဟဲဂုာ်အီၤမ့ၢ်ခါ အဝဲသ့ၣ်ဘၣ်ဒုးလီၤနီၤ ဘၣ်ဟ့ၣ်လီၤသးသမူ ဒီးဘၣ်ဟ့ၣ်လီၤသွံၣ်ဟ့ၣ်လီၤထံလီၤနီၤ ဒ်န့ၣ်အသိးလီၤ ပှၤတနီၤနီၤလၢအဝဲဟးဂုာ်န့ၢ်ပှၤကီၢ်နာ်က့န့ၣ် အဝဲသ့ၣ်ဘၣ်ဟ့ၣ်လီၤသးလီၤ နကွၢ်ဒ်သိးခဲကဲမ့ၢ်အီၤလၢဟးလူၢ်န့ၢ်ဝဲဒၣ်ပှၤထံပှၤကီၢ်ပှၤတၢ်လီၢ်တၢ်ကျဲ ပှၤစတံးစတးတရၢ ထီၣ်တုၤလၢကစၢၢ်ခံကလိလိၤတပာ်တ့ၢ်ဝဲနီတခါဘၣ်န့ၣ်န့ၣ် အမ့ၢ်အသုးတရၢန့ၣ် ဘၣ်တူၢ်သံသး အသုးတရၢန့ၣ် ဘၣ်ဟ့ၣ်လီၤသး အကစၢ်တအိၣ်လၢခံဆ့ၣ်နီၤခးဖီခိၣ်န့ၣ်နီၤ လၢလီၢ်ဘၣ်ကျဲဘၣ်ဒိးဒီးကါဒိးဒီးကဘီယူၤဒီးတၢ်မုာ် အဃိန့ၣ်ဒီး အဝဲဒၣ်လၢကစၢ်တၢ်လီၢ်ကီၢ်ဒီးပျဲလီၤဝဲဒၣ်အပှၤသုးဖိသံၣ်ဖိသ့ၣ်တဖၣ်ဒီး အဝဲသုးဖိသံၣ်ဖိဒီးတူၢ်သံသးတစှၤလၢစ့ၢ်ကီးဘၣ်န့ၣ်လီၤ. ဒီးခဲကဲဒ်သိးဒီး မ့ၢ် PDF မ့ၢ်မနုၤမတၤဒီး PDF တနီၤနီၤလၢအဝဲဒၣ် ကချ့ၣ်သ့ၣ် အဝဲဒၣ် AA သ့ၣ် train အဝဲသ့ၣ် ရခၢၣ်သ့ၣ် train အဝဲသ့ၣ်န့ၣ် very quality ဂ့ၤမးနီၤ အဝဲသ့ၣ်ပှၤ train အီၤကနၤလၢဘၣ်တၢ်ဒုးတၢ်ခးသ့ၣ်တဖၣ် ဒီးဒ်န့ၣ်အသိးဒီး PDF တနီၤနီၤကလဲၤ တၢ်ခဲကဲ PDF စံၣ်တၢ်လီၢ်တဘျုးတီၤညါမ့ၢ်နီၤ လဲၤဝဲနုာ်လီၤဝဲဒၣ်ကလုာ်ဒူၣ်ဖိတၢ်စုကဝဲၤ အဝဲသ့ၣ်ဘၣ်တၢ် train အီၤလၢလၢပှဲၤကနၤနၤန့ၣ် ဒီးလၢပှၤပထံၣ်ဘၣ်လၢပှၤကညီကျါစ့ၢ်ကီး အိၣ်စ့ၢ်ကီးဝဲဒၣ်န့ၣ် အဃိန့ၣ်ဒီး အါယၤသံ ဒ်သိးပတဲ မ့ၢ်ဘၣ်လၢပှၤကထီၣ်တၢ်လီၢ်တတီၤတီၤ မ့ၢ်ထီၣ်အဝဲဒၣ် တၢ်လဲၤခးတၢ်လဲၤဒုးတတီၤန့ၣ် နဟီထီၣ် PDF ဒုန့ၣ် တၢ်အဝဲသးဆါမ့ၢ်ဧါ အဝဲသးဆါက့ၤဝဲဒၣ်အကစၢ်ခိၣ်နၢ်န့ၣ် ဆါဒိၣ်န့ၢ်ဒံးဝဲ ဝဲပကဲဒုၣ်ဒါပှၤကညီပသးဆါပယီၤန့ၣ်နီၤ လၢပယီၤတကိးပယီၤသးဆါလိာ်သးန့ၣ် နးဒၣ်အဃိန့ၣ် တၢ်မ့ၢ်ကဲထီၣ်သး နကထီၣ်တၢ်လီၢ် နကခးတၢ် နကဒုးတၢ်န့ၣ် နဟီထီၣ်လၢဒူၣ်န့ၣ် တဘၣ်မးတဟီတဘၣ်ဒီး ဘၣ်သးစံၣ်လံဧါ ယနၢ်ဟူတဲဝဲဒၣ် ဘၣ်သးလဲၤလံမ့ၢ် ဘၣ်သးခးတကဲလၢၤဘၣ်လံမ့ၢ်ဧါ ဒီးပှၤ train ဝံၤဒီးတၢ်ခးမ့ၢ်အိၣ်ထီၣ်န့ၣ် ပှၤဟီထီၣ်ထံၣ်န့ၣ် အဝဲန့ၣ် စံးထီၣ်ဝဲဒၣ်ပှၤကညီလၢပကိးလီၤပသးပှၤကညီဖိအသွံၣ်အထံသးသမူန့ၣ် safe ထီၣ်ဖးဒိၣ်ညါနီၤ ပူၤဖျဲးထီၣ် တကးလၢပပဝဲဒၣ်ပှၤကညီမ့ၢ်ဘၣ်ထီၣ်လီၢ်န့ၣ် ဟီထီၣ်ဆိပာ်စၢၤလၢတၢ်ဒူၣ်န့ၣ် ပယီၤတကိးပယီၤ မ့ၢ်က့ၤကွၢ်လၢအသွံၣ်န့ၣ် ပယီၤအသွံၣ်မ့ၢ်နီၤ နာ်က့ဒီးခီလၢပယီၤတကိးပယီၤသွံၣ်န့ၣ် တဘၣ်လိာ်သးထီဒါန့ၣ် ဟီထီၣ်ဒူၣ်န့ၣ်ခးလိာ်သးန့ၣ် အဝဲဒၣ်ဘၣ်စၢၤထီၣ်ဝဲဒၣ်ပှၤကညီဖးဒိၣ်ညါ ဘၣ်သူပှၤဒူၣ်န့ၣ်မ့ၢ်နၢၤ နာ်က့မ့ၢ်က့ၤကွၢ်ကဒီး အဝဲသ့ၣ်န့ၣ်က့ဒီး လီၤသးကညီၤက့နီၤ ဂဲၤလိာ်က့ၤဝဲဒၣ်လၢကမျၢၢ်တၢ်ဒီသဒၢက့လီၤနီၤ သုးသ့ၣ်တဖၣ်န့ၣ်မ့ၢ်နီၤ တဲလဲၤတဲက့ၤတဲဒ်အံၤတံၤမုၢ်လီၤ တဲအိၣ်ဒၣ်26နၣ်ရံၣ် အဝဲန့ၣ် 26နၣ်ရံၣ်လဲၣ် sorry 26မံးနံး ယမ့ၢ်တဲဒၣ်န့ၣ်မ့ၢ်အိၣ်ထဲကမၣ်လီၤ ယတဲဒၣ်မ့ၢ်ကမၣ်ဒီး ဝံသးစူၤ မၤဘၣ်ဂ့ၤက့မ့ၢ်နီၤ ယယီၢ်ဆူၣ်ဘၣ်ယတဲဒၣ်န့ၣ် တလဲတလဲဒီးအဝဲဒၣ်26မံးနံး 27မံးနံးလံနီၤ တမ့ၢ်လၢအနၣ်ရံၣ်ဘၣ် ဝံသးစူၤ တၢ်ခိၣ်ဘျး ဒီးကဲလဲၣ်ကဲလဲၣ်ဒီး ပကကွၢ်စၢ်ဝါနီၤ ကီၢ်ပယီၤတၢ်အိၣ်သးမုၢ်မဆါတနံၤအံၤ ကလဲၤတုၤဖဲလဲၣ် ကီၢ်သူလ့ၤတၢ်သဘျ့ကန့ၢ်ဆၢဖျါ မတဂၤကမၤန့ၢ်တၢ်တဘျ့လဲၣ် လၢပမ့ၢ်ဘၣ် share န့ၢ်လိာ်သး ပက share န့ၢ်လိာ်သးနီၤ ဟါလၢဂ့ၤနၤလၢဂ့ၤတၢ်ဘျုး